ဒါလၢယဂီၢ် သူၣ်လ့ဃံလၤအပူၤ တၢ်အိၣ်လၢအိၣ်ပှဲၤဝဲဒၣ်ဒီးယွၤ တၢ်ဘါသံဃံလၤတဖၣ် လၢပကညီကီၢ် ပဆၢဒီးသ့ၣ်တဖၣ်ထီဘိဃံလၤ နီၢ်ဖိမံၤဖိလၢဟ့ အိၣ်ပှဲၤဒီးတၢ်ထူးတၢ်တီၤဟ့ၣ်ထီၣ် တၢ်ဘျုးကီၢ်သူလ့ၤအဂီၢ် လၢပထံပကီၢ် ဆၢအိၣ်က့ၤယဲဒၣ် လၢကီၢ်သူလ့ၤယကညီကီၢ် လၢယွၤဟ့ၣ်တၢ်တ့လၢပဂီၢ် ကညီဖိအဂီၢ် မ်ဟဲက့ၤသကိးယပှၤကလုာ်လၢလီၢ်ကိးပူၤ ဒိၣ်ထီၣ်က့ၤ ဘှီထီၣ်က့ၤပကီၢ်သူလ့ၤ မ့မ့ၢ်ကလုာ်ဂၤ ဆၢအိၣ်ဘၣ်ဝဲ တၢ်မုာ်ဝဲဒၣ် လၢပထံပကီၢ် တုၤဒၣ်လဲာ်သးပ့ၤနီၣ်အဂီၢ် လၢပပှၤကလုာ် တကီၢ်ထုးဖး ဟ့ၣ်ထီၣ်အသး ပ့ၤနီၣ်က့ၤ ဟဲက့ၤဆူပကီၢ်သူလ့ၤ Okay နီၤ, နံၤလၢအဂ့ၤကိးဒံနီၢ်ဂၤဒဲး, ဟါလၢအဂ့ၤကိးဒံနီၢ်ဂၤဒဲး, တနံၤညါအံၤန့ၣ် July 26 သီ 2022 မ့ၢ်ဝဲဒၣ် Tuesday မုၢ်ယူာ်, ဒီးခဲအံၤန့ၣ် သုဒိကနၣ်ဝဲဒၣ်နီၤ Global Kangyaw News န့ၣ်ဒီး လီၤဂာ်ဝဲဒၣ်လၢယ internet ဝဲအံၤန့ၣ် ကဘှၢအဃိသတးန့ၣ်နီၤ အဖျါဝဲဒၣ်တရှဲဘၣ်နီၤ, အဖျါဝဲဒၣ်တရှဲဘၣ်နီၤ သုကွၢ်န့ၣ် ဒီးခဲအံၤန့ၣ် ယအဲၣ်ဒိးပာ်ဖျါထီၣ်ဝဲဒၣ်တၢ်ကစီၣ်လၢတၢ်ဒုးတၢ်ယၤကဲထီၣ်ဝဲဒၣ်လၢ ဝီၤလ့ၤ သုးထါကွ့ၢ်ဖဲန့ၣ် ဒီးအဝဲန့ၣ် Cobra Column ဒီးအဝဲန့ၣ်သုးခိၣ်ဒးဘီ အဖှဲးတဝဲန့ၣ်နီၤ ဒုးခီၣ်ဆၢဝဲဒၣ်ဒူဒူန့ၣ်လီၤ. ဒီးတချုးဒ်လဲၣ်လၢတၢ်ဒုးတၢ်ယၤအဂ့ၢ်န့ၣ် အဲၣ်ဒိးပာ်ဖျါထီၣ် တိၢ်မၤဘူၣ်မၤတီၤအဂ့ၢ်နီၤ, ပမၤစၢၤပှၤဆှၢစၢၤတိၢ်မၤဘူၣ်ဒီး ပှၤသးလီဆှၢတိၢ်မၤဘူၣ် သမၢခံမၢဒီးလဲၤဆှၢစၢၤ, ဒီးလၢအပူၤကွံာ်ဒီး ပဘၣ်ပျံၤဝဲဒၣ် ပဘၣ်ပျံၤဝဲဒၣ်အမဲရကၤအပဒိၣ် IRS, ခဲအံၤဒီးပဘၣ်ပျံၤဃုာ်ဒီးပှၤကညီဖိလၢအပျံၤလၢအလီၤဂာ်ဒ်သိးဂုၤသီသ့ၣ်တဖၣ်, အဝဲသ့ၣ်ဆှၢစၢၤပှၤတိၢ်မၤဘူၣ်ဒ်လဲၣ်အီၤဒ်တသ့ၣ်ညါဘၣ်, ဘၣ်ဆၣ်ဒီးထီဘိန့ၣ်တဲဟဲသံကွၢ် အဲၣ်ဒိးသံကွၢ်လၢမ့ၢ်ယဆှၢတိၢ်မၤဘူၣ်န့ၣ် ဆှၢလၢမတၤအိၣ်လဲၣ် မနုၤမတၤလဲၣ်နီၤ, တၢ်မိၣ်တဲအါတၢ် တိၢ်မၤဘူၣ်လၢယဆှၢသ့ၣ်တဖၣ်န့ၣ် ပှၤလၢအဟ့ၣ်လီၤဝဲဒၣ်သ့ၣ်တဖၣ်တဲတ့ၢ်ဝဲလံ, အဝဲအံၤန့ၣ်မတၤအဂီၢ်မတၤအဂီၢ် ဒီးယဆှၢလီၤဝဲဒၣ်ဒ်န့ၣ်လီၤနီၤ, တမ့ၢ်လၢယဟးဃ့ဒီးယဆှၢကြီဘၣ်နီၤ, အဃိန့ၣ်ဒီးသုသ့ၣ်ညါဝဲဒၣ်လီၤ. ဒီးခဲအံၤန့ၣ် ယကပာ်ဖျါထီၣ်ဝဲဒၣ်လၢတနံၤညါအံၤန့ၣ် လၢတီအူကီၢ်ရ့ၣ်ဖဲန့ၣ်န့ၣ် ဘၣ်ကီဘၣ်ခဲလၢသုးက့သၢတပၤ ဘၣ်ကီဘၣ်ခဲလၢသုးက့သၢတပၤန့ၣ်နီၤ ဟဲဃ့ၢ်အိၣ်ကဒုဝဲဒၣ်, ဒီးဖဲန့ၣ်န့ၣ် ယဆှၢလီၤန့ၢ်ဝဲဒၣ်အဝဲသ့ၣ်တိၢ်မၤဘူၣ်နီၤ, လၢစ့ပယီၤန့ၣ် ကမ့ၢ်ဝဲဒၣ် 11 ကလီၢ်ဘျဲၣ်န့ၣ်လီၤ. လၢစ့ပယီၤန့ၣ်မ့ၢ်ဝဲဒၣ် 11 ကလီၢ်ဘျဲၣ်န့ၣ်လီၤ. ဒီးဖဲအံၤန့ၣ်နီၤ ပှၤလၢဃ့ၢ်မှံဟးဖျိးသ့ၣ်တဖၣ်နီၤ သုကွၢ် share အ comment န့ၢ်ယၤတစဲးနီၤ, ဒီးအဝဲန့ၣ် ယတဲအန့ၣ်သုနၢ်ဟူဧါနီၤ, သု comment ဝဲဒၣ်တစဲးဖိ, ဖဲအံၤန့ၣ် ယကပျးန့ၢ်ဝဲဒၣ်သုလၢ ဘၣ်ဃးဝဲဒၣ်လၢပှၤဃ့ၢ်မှံဟးဖျိးသ့ၣ်တဖၣ်နီၤ, ဃ့ထီၣ်တၢ်မၤစၢၤန့ၣ် လဲၤဖဲလဲၣ်, လံာ်က့ဖိတခါန့ၣ် ယပာ်ထီၣ်ဝဲဒၣ်, ယ save ဃာ်ဒီးနီၤ, ဖဲအံၤဘၣ်ယၤ, okay, okay နီၤ, တၢ်တခါအံၤလီၤနီၤ. အဃိန့ၣ်သုကွၢ်န့ၣ် share ဧါ, သုကွၢ်န့ၣ် share ဧါနီၤ, ဒီပုၢ်ဝဲၢ်သု comment န့ၢ်ယၤတစဲးဖိနီၤ. ဒီးဖဲအံၤန့ၣ်နီၤ, ဖဲအံၤန့ၣ်နီၤ, အဝဲန့ၣ်ပာ်ဖျါထီၣ်ဝဲဒၣ် လၢတီအူကီၢ်ရ့ၣ်ပူၤတဝဲန့ၣ် ပှၤဘၣ်ကီဘၣ်ခဲတဝဲ ဟဲဃ့ၢ်ထီၣ်အိၣ်ဝဲဒၣ်, ဒီးပှၤလၢအဘၣ်ဃ့ၢ်မှံဟးဖျိးသ့ၣ်တဖၣ်န့ၣ်နီၤ, တဒိးန့ၢ်ဘၣ်ဝဲဒၣ်တၢ်မၤစၢၤနီတမံၤဘၣ်န့ၣ်အိၣ်, ဒီးအိၣ်ဝဲဒၣ်တဘျုးလါလံနီၤ, ဒီးအဝဲသ့ၣ်ဘၣ်အိၣ်ဝဲဒၣ်လၢခိခိၣ်ပှၢ်လၢ်ကျါ ကစဲး phone အီၤဒီးတညီဘၣ်, ကစဲး phone အီၤဒီးတညီဘၣ်အဃိသတးန့ၣ်နီၤ, အဝဲသ့ၣ်အဟုဘ့ၣ်ဟုသးအိၣ်တ့ၢ်ဝဲဒၣ်တစဲးဖိလီၤ. ဘၣ်ချီအီၣ်ဝဲဒၣ်ဘူၣ်ခ့သး, မ့ၢ်ဝံၤန့ၣ် ဘၣ်ဒဲးအီၣ်ဝဲဒၣ်တၢ်ဒိးတၢ်လၣ်လၢအဒဲးအီၣ်ဝဲဒၣ်န့ၣ်နီၤ, ဒီးအဟု အသိသ့ၣ်နီၤ, တအိၣ်ဝဲဒၣ်န့ၣ်ယံာ်လံ, ဒီးမ့မ့ၢ်ဝဲဒၣ်အံသၣ်ဒီးတၢ်အီၣ်တၢ်အီအဂၤန့ၣ် အိၣ်တ့ၢ်ဝဲဒၣ်တစဲးဖိလီၤနီၤ. ဝဲန့ၣ် ယ live န့ၣ် ဝဲန့ၣ် သုကွၢ်န့ၣ်ဖျါနီၤ, ယတထံၣ်ဝဲဒၣ် comment ဘၣ်အဃိန့ၣ် သုတဲန့ၢ်ယၤတစဲးနီၤ. ဒီးအဝဲန့ၣ် တၢ်လီၢ်ဖဲန့ၣ်န့ၣ်နီၤ တၢ်လဲၤထီၣ်က့ၤလီၤဝဲဒၣ်ကီနီၤ, အဃိသတးန့ၣ်နီၤ အဝဲသ့ၣ်ဃ့ထီၣ်ဝဲဒၣ်တၢ်မၤစၢၤ ကအိၣ်ဝဲဒၣ်အဂၤန့ၣ် 30 ဘျဲၣ်ညါနီၤ. ပှၤဖိသၣ်လၢအအိၣ်ဝဲဒၣ် 3 နံၣ်ဃု 16 နံၣ်န့ၣ် အိၣ်ဒ်န့ၣ်အသိး ပှၤသးပှၢ်လၢအသးနံၣ် 60 70 နီၤ အိၣ်စ့ၢ်ကီးဝဲဒၣ်န့ၣ်လီၤ. အဃိန့ၣ် အဝဲန့ၣ်တနံၤညါအံၤဆှၢလီၤဒၣ်တိၢ်မၤဘူၣ်နီၤ တဆံတကလီၢ်ဘျဲၣ်တမ့ၢ်တၢ်အါဘၣ်အဃိန့ၣ် ဆၢမုၢ်လၢ်ဝဲဒၣ်လၢနီၤ ကကဲထီၣ်ဝဲဒၣ် တၢ်လၢကမၤစၢၤဝဲဒၣ်အဝဲသ့ၣ်တစိၢ်တလီၢ်ဖိမ့ၢ်နီၤ. ဒီးအဝဲန့ၣ်နီၤ သုနၢ်ဟူဧါတသ့ၣ်ညါဘၣ် ယကကွၢ်စးဝဲ live တထံၣ်နီၤ. Okay နီၤ, okay လီၤဂာ်လၢအမၤတၢ်လီၤနီၤ. ဘၣ်မနုၤဃိအတဟဲဖျါထီၣ်လဲၣ်တသ့ၣ်ညါဘၣ် နာ်က့အမၤတၢ်လီၤနီၤ. ဒီးအဝဲန့ၣ် သု comment နာ်က့အတဟဲဖျါထီၣ်ဘၣ်နီၤ. Okay, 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 ဂ့ၤလံ ဂ့ၤလံ. Okay နီၤ အဝဲန့ၣ် တနံၤညါအံၤန့ၣ်လၢ အဝဲန့ၣ်ဖဲအံၤန့ၣ် အတဟဲဖျါထီၣ်ဘၣ်နီၤ အဃိန့ၣ်ကွၢ်ကၢ်. Alright နီၤ ဒီးခံခါတခါန့ၣ်နီၤ ဟ့ၣ်လီၤဝဲဒၣ်ခိၣ်ဖးလၢပှၤဒိထါမဟါကၢလၢအမ့ၢ်ဝဲဒၣ် သုးဒူစိလၢကီၢ်သူလ့ၤအဂီၢ်နီၤ ခိၣ်ဖး 1200 dollar န့ၣ် ဆှၢလီၤဝဲဒၣ်နီၤ စ့ယိၤန့ၣ် 6891 dollar. အဝဲန့ၣ် တဟါညါအံၤန့ၣ် ယကဆှၢန့ၢ်အဝဲသ့ၣ်နီၤ အဝဲန့ၣ် စ့အ receipt ဒီး မ့ၢ်ဝံၤန့ၣ်နီၤ ခိၣ်ဖးသၢန့ၣ် ဒိးန့ၢ်ဘၣ်ဝဲဒၣ်နီၤ ခိၣ်ဖးသၢန့ၣ် ဆှၢလီၤန့ၣ်နီၤ စ့ယိၤန့ၣ် 34445 dollar န့ၣ်လီၤ. ဒီးဒီပုၢ်ဝဲၢ်မုၣ်လၢအဒိးန့ၢ်ဝဲဒၣ်ခိၣ်ဖးသၢတဝဲန့ၣ်နီၤ ဒီပုၢ်ဝဲၢ်မုၣ်န့ၣ် အဝဲအိၣ်ဝဲဒၣ်လၢကီၢ်အမဲရကၤပူၤလီၤ. အဃိသတးန့ၣ် အဝဲတဲဒၣ်နီၤ တလိၣ်ဟ့ၣ်လီၤသးဘၣ်နီၤ ဟ့ၣ်လီၤဝဲဒၣ်လၢတၢ်မၤဘူၣ်မၤတီၢ်အပူၤနီၤ အဃိန့ၣ် ယကကွၢ်လီၤစဲးနီၤ တၢ်ကွဲးနီၣ်ဒီးအါဃုက့ၤမးတဘၣ်လၢၤဘၣ်နီၤ. အဃိန့ၣ် ခီကၠိဖိနီၤ အဝဲန့ၣ် အိၣ်လၢဖဲ အိၣ်လၢဖဲအံၤ အဃိန့ၣ် ဒီပုၢ်ဝဲၢ်မုၣ်လၢအဒိးန့ၢ်ဘၣ်ဝဲဒၣ်ခိၣ်ဖးသၢ ဃုလဲၤလုၢ်ဒီး Okay နီၤ အဝဲန့ၣ် ယမ့ၢ်ဃုဒုးကလၢၤဒီးနၤလီၤ အအိၣ်ဖဲလီၤနာ်က့ ယကွဲးနီၣ်တၢ်ခဲလၢာ်ခဲဆ့လီၤ. အဃိန့ၣ် ခိၣ်ဖးသၢတဂၤန့ၣ်နီၤ ဒ့မုၣ်အဝဲန့ၣ် နနီၢ်မုၢ်ဆံနီၤ အဝဲအိၣ်ဝဲဒၣ်လၢ New York တပၤန့ၣ် ဒီးအဝဲမၢဟ့ၣ်လီၤက့ၤဒၣ်လၢတိၢ်မၤဘူၣ်အကျါနီၤ အဃိန့ၣ် တၢ်ဘျုးဝဲဒၣ်ဒိၣ်မးန့ၣ်လီၤနီၤ. ဒီးဆူညါတခါန့ၣ် တလၢာ်ဒံးဘၣ်နီၤ တနံၤညါအံၤဆှၢလီၤန့ၣ် ဒီပုၢ်ဝဲၢ်မုၣ်လၢအမ့ၢ်ဝဲဒၣ် လၢအံၤ နနီၢ်မုၢ်ဆံလၢအအိၣ်ဝဲဒၣ်လၢ Kentucky နီၤ တမ့ၢ်ဝဲဒၣ်လၢ New York ဘၣ် Kentucky တဝဲ လၢ Owensboro လၢအဒိးန့ၢ်ဝဲဒၣ်ခိၣ်ဖးခံတဝဲန့ၣ်နီၤ အဝဲန့ၣ်တပီၢ် 50 န့ၣ် အဝဲမၢဝဲဒၣ်လၢဟ့ၣ်လီၤဝဲဒၣ်လၢ ဘၣ်ကီဘၣ်ခဲနီၤ အဝဲန့ၣ်မ့ၢ်ဒၣ်တခါ ဒီး တနံၤညါအံၤန့ၣ် ဆၢတိၢ်မၤဘူၣ်န့ၣ် အိၣ်တ့ၢ်ဒံး ပတဲပျးသုခဲလၢာ်နီၤ နကွဲးကွဲးဒၣ်အါဝဲဒ်န့ၣ် ဃုဂ့ၤတဘၣ် လၢ Okay ဒီး အဝဲန့ၣ် မၤစၢၤဝဲဒၣ်နီၤ သိၣ်ဒူတဂၤနီၤ ယထံၣ်ဝဲဒၣ်လၢတံၤစ့ၢ်ကီးတဝဲ အဝဲတဲပျးဝဲဒၣ်လၢသိၣ်ဒူတဂၤန့ၣ်နီၤ အဘၣ်ဒိဘၣ်ထံးဝဲဒၣ်လၢတၢ်ဒုးပျီနီၤ အဝဲန့ၣ် KNLA သုးဖိတဂၤ ဒီးအဝဲတဝဲန့ၣ် ကူစါယါဘျါသးမးန့ၣ် တဘျါဒံးဝဲဒၣ်အမူၤနီၣ်ဒံးဘၣ် တဒိးန့ၢ်ဘၣ်စ့ၢ်ကီးတၢ်မၤစံးမၤစၢၤသ့ၣ်မတၤသ့ၣ်ထဲန့ၣ်ဘၣ်. အဃိသတးန့ၣ် ခဲအံၤန့ၣ်နီၤ အဝဲနီၢ်ကစၢ်ဒၣ်ဝဲန့ၣ် က့ၤနုာ်လီၤကဒီးလၢတၢ်ဒုးပူၤလံနီၤ. အဃိသတးန့ၣ် ပထံၣ်ဘၣ်ဒၣ်သုးမုၢ်သံၣ်ဘိနီၤ ဘၣ်ဒိဘၣ်ထံးဒၣ်လဲာ်န့ၣ်နီၤ တဟ့ၣ်အဃၣ်ဘၣ်. အဃိန့ၣ် ပဝဲသ့ၣ်တဖၣ် ပတဲအါလိာ်သးလၢတၢ်ဂ့ၢ်မနုၤလဲၣ်နီၤ. မ့ၢ်အဲၣ်ဒိးမၤတၢ်ဂ့ၤန့ၣ် မၤစ့ၢ်ကီး, နမ့ၢ်သ့ၣ်ညါလၢနခိၣ်နၢ်ဂ့ၤန့ၣ် ဆီၣ်ထွဲစ့ၢ်ကီးနီၤ, တလိၣ်မၤလၢာ်ဂီၤတၢ်ဆၢကတီၢ်ဘၣ်. ဒီးသိၣ်ဒူဝဲအံၤအဂီၢ်န့ၣ် ယဆှၢလီၤဝဲဒၣ်တိၢ်မၤဘူၣ်န့ၣ်နီၤ တကလးဒီးသၢပီၢ်ဃိးဆံနီၤ, အဝဲန့ၣ် ယဆှၢလီၤဝဲဒၣ်ဝံၤလံ. အဃိန့ၣ် တၢ်ဘျုးကိးဂၤဒဲး လၢယမ့ၢ်ဟါန့ၣ် သုမ့ၢ်ထံၣ်ယၤနီၤ, သုဟ့ၣ်ဂံၢ်ဟ့ၣ်ဘါဝဲဒၣ် သုဟ့ၣ်လီၤတိၢ်မၤဘူၣ်ဧါနီၤ, တပီၢ်တနီၤ ခံပီၢ်တနီၤနီၤ, 50 တနီၤ 60 တနီၤ ကွၢ်လၢသုဟ့ၣ်န့ၢ်န့ၣ် တၢ်သ့ၣ်တဖၣ်န့ၣ် ယပာ်ဖှိၣ်ဃာ်နီၤ, ယမ့ၢ်ဟဲက့ၤတုၤလၢဟံၣ်န့ၣ်နီၤ ယဒွးလံ ပာ်ဖှိၣ်ဃာ်ကွဲးလီၤဂာ်ဒၣ်လၢစ့လိၤ စ့ဒၢလိၤမ့ၢ်ဝံၤန့ၣ် အဝဲန့ၣ် တၢ်လိၤမ့ၢ်အိၣ်တဘျီဃီဒ်န့ၣ်နီၤ ဟ့ၣ်လီၤဝဲဒၣ်ကဲဘျုးဒိၣ်မးအဃိန့ၣ် စံးဘျုးသု. ဒီးတနံၤညါအံၤန့ၣ်နီၤ လဲၤဖၢနုာ်စ့ၢ်ကီး က့လၢယဘၣ်ဂူခံမီနီၤ, တမ့ၢ်လၢယကလဲၤ shopping အဂီၢ်ဘၣ်နီၤ, အဝဲန့ၣ်လၢသုးခိၣ်အဲၣ်ခွံအဂီၢ် ပှၤဟဲ တံဝါစ့နီၤ, တံဝါစ့ဟ့ၣ်လီၤဝဲဒၣ်, ဒီးတံအဝဲန့ၣ် ခီ တံအိၣ်တဂၤလၢယလဲၤဟံးစ့အဝဲန့ၣ်နီၤ, တမၢဘျဲၣ်ဒီးအဝဲန့ၣ် ဝဲသ့ၣ်ခံဂၤဟ့ၣ်လီၤဝဲဒၣ် တံဝဲန့ၣ် တံထံတဲာ်နီၤ, တံထံတဲာ်တဝဲလၢအအိၣ်ဝဲဒၣ်လၢ Jeffrey အဝဲန့ၣ် Minnesota နီၤ, ခံဂၤဒီးပာ်ဖှိၣ်ဝဲဒၣ်န့ၣ် ခံမၢန့ၣ်နီၤ, ယထၢနုာ်ဝဲဒၣ်လၢယဘၣ်ပူၤ လၢယကဆှၢလီၤဝဲဒၣ် bank to bank နီၤ, အဃိသတးန့ၣ် ပှၤဒူယလိာ်တဲဒၣ်လၢ ပှၤပျဲၢ်ပှၤဘီၣ်ဆိနၤတဘၢဘၢညါ နဆှၢန့ၢ်ပှၤစ့ဘၣ်လဲၣ်ဒၣ် IRS ကဟဲဖီၣ်နၤနီၤ, ဘၣ်မနုၤဃိလဲၣ် အဝဲန့ၣ် ပတဆၢတၢ်လၢတၢ်သးဟ့ဘၣ်, တၢ်လၢပတဲန့ၣ်ပတဲ ဘၣ်ဆၣ်ဒီးတၢ်လၢလိၣ်မၤစၢၤန့ၣ် ပမၤလီၤနီၤ, အဃိသတးန့ၣ် ယပာ်ကဖၢလၢယသးလၢယတၢ်ပာ်သးန့ၣ် ပတီၢ်တဖုဝဲဒၣ်ထဲန့ၣ်ဘၣ်နီၤ, အဃိန့ၣ် ယကဆှၢလီၤန့ၢ်ဝဲဒၣ်သုးခိၣ်အဲၣ်ခွံအစ့တဆှၢန့ၣ်နီၤ, အဝဲန့ၣ် ဒ်သ့ၣ်ညါ ယဆှၢလီၤမ့ၢ်ဝံၤဒီး သးပှၢ်လၢအဟ့ၣ်လီၤဝဲန့ၣ် ယကွဲးနီၣ်ကွဲးဃာ်ဝဲဒၣ်အမံၤအ phone နီၣ်ဂံၢ်သ့ၣ် ယကကိးဒုးသ့ၣ်ညါဝဲဒၣ်အဝဲသ့ၣ်န့ၣ်လီၤနီၤ, အဝဲန့ၣ်မ့ၢ်ဝဲဒၣ်တၢ်ဒုးသ့ၣ်ညါ, okay ဂ့ၤလံနီၤ, တနံၤညါအံၤန့ၣ် တၢ်မနုၤမၤသးသ့ၣ်တဖၣ်လၢထံလီၢ်ကီၢ်ပူၤန့ၣ် တၢ်ဒုးတၢ်ယၤန့ၣ် တၢ်မၤသးသ့ၣ်တဖၣ်နီၤ ကပာ်ဖျါထီၣ်န့ၢ်ဝဲဒၣ်သုအိၣ်ဝဲဒၣ်အါမးန့ၣ်လီၤ. ဒီး သုးခိၣ်ဒးဘီနီၤ, သုးခိၣ်ဒးဘီအဝဲန့ၣ်နီၤ ဒုးသပှၢ်လီၤလၢတၢ်မဲာ်ညါန့ၣ် ဒီးတၢ်ကစီၣ်ပာ်ဖျါထီၣ်ဝဲဒၣ် လၢသုးခိၣ်ဒးဘီအဝဲန့ၣ် Cobra Color page မ့ၢ်ဂ့ၤ, ဒီးလၢအဝဲန့ၣ် KIC တၢ်ကစီၣ်မ့ၢ်ဂ့ၤ, ခေတ်သစ်တၢ်ကစီၣ်မ့ၢ်ဂ့ၤသ့ၣ်န့ၣ်နီၤ ပာ်ဖျါထီၣ်ဝဲဒၣ်လၢ မြဝတီ ဝီၤလ့ၤ ကျဲမုၢ်ဖီခိၣ်ဖဲန့ၣ်န့ၣ်နီၤ ပယီၤသုးဒၣ်ဝဲလၢတၢ်ကမၤန့ၢ်ဂုာ်န့ၢ်ဝဲဒၣ်ပဟီၣ်ခိၣ်ကပံာ်အဂီၢ်န့ၣ် ဟဲထီၣ်ဝဲဒၣ်, ဒီးဖဲန့ၣ်န့ၣ် KNLA နီၤ သုး တၢ်ပ KNLA command အဖီလာ်လၢအမ့ၢ်ဝဲဒၣ် Cobra Column နီၤ အဝဲန့ၣ် သုးခိၣ်ဒးဘီဒီးအဖှဲးတဝဲဒီး ပတုာ်ဝဲဒၣ်နီၤ ပိတ်ဆို့ဝဲဒၣ်နီၤ စံးတၢ်န့ၣ် ပတုာ်ဝဲဒၣ် ခိးလီၤတံၢ်ဃာ်ဝဲဒၣ်အကျဲ, ဒီးအဝဲသ့ၣ်ဟဲတုၤဝဲဒၣ်လၢ သိထါကွ့တၢ်လီၢ်ဖဲန့ၣ်နီၤ, ဒ်သိးပယီၤသုးမီၤစိရိၤဝဲအံၤန့ၣ် ဟဲခီဖျိဝဲဒၣ်သုတန့ၢ်အဂီၢ်န့ၣ်နီၤ အဝဲသ့ၣ်အိၣ်ခိးဒီးနီၤ အဝဲန့ၣ်ခးလိာ်ဝဲဒၣ်သးဖဲန့ၣ်န့ၣ်လီၤ. ဒီး KNLA သုးကျိၤပှၤဘၣ်မူဘၣ်ဒါနီၤ တဂၤတဲဝဲဒၣ်နီၤ ပှၤသ့ၣ်ပယီၤသုးလၢအဟဲထီၣ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်နီၤ ပယီၤသုးလၢအဟဲထီၣ်ဝဲဒၣ်စ့ၢ်ကီးနီၤ လၢဖလူသဝီတပၤန့ၣ် ကဟဲမၤအါထီၣ်ဝဲဒၣ်အပှၤ ဟဲဝဲဒၣ်လၢသိထါကွ့ဖဲန့ၣ်နီၤ ဒီးမၢဟဲထီၣ်ဝဲဒၣ်ဒီဒူၣ်နီၤ ဒီးတုၤလၢခဲအံၤန့ၣ် တၢ်ဒုးတၢ်ယၤဆူၣ်ဒံးလီၤနီၤ. တုၤလၢခဲအံၤန့ၣ်နီၤ တၢ်ဒုးတၢ်ယၤဆူၣ်ဒံးလီၤ. ဟဲခီဖျိဝဲဒၣ်တန့ၢ်ဒံးဘၣ်နီၤ. တုၤလၢခဲအံၤန့ၣ် တၢ်ဒုးတၢ်ယၤဆူၣ် ဟဲခီဖျိဝဲဒၣ်တန့ၢ်ဒံးဘၣ်. ယကဆဲးကွၢ်ယအဝဲန့ၣ် live တနံၤညါအံၤန့ၣ် အမၤသးဒ်လဲၣ်တသ့ၣ်ညါဘၣ်. သုကွၢ်န့ၣ်အလဲၤသးစံးပံးဧါနီၤ. သုမ့ၢ်တစံးပံးန့ၣ် သု comment ယကကွၢ်လီၤဒၣ်လၢ Facebook ဖဲန့ၣ်နီၤ. ဒီးအဝဲသ့ၣ်ခိးဝဲဒၣ်ဖဲန့ၣ်နီၤ, ဒီးခးလိာ်ဝဲဒၣ်သး တၢ်ဒုးန့ၣ်ကဲထီၣ်ဝဲဒၣ်နီၤ, တၢ်ဒုးန့ၣ်ကဲထီၣ်ဝဲဒၣ် ဒီးအဝဲသ့ၣ် ဆှၢထီၣ်ဝဲဒၣ်တၢ်ကလုၢ်လၢခိၣ်နၢ်လၢတၢ်ဖီခိၣ် မ့ၢ်ဝံၤန့ၣ်နီၤ, အဝဲသ့ၣ်မၤလီၤဖှီၣ်အသးဒီးခူသူၣ်ဝဲဒၣ်နီၤ. အဃိန့ၣ် ပယီၤသုးဟဲထီၣ် အဝဲသ့ၣ်ခးဝဲ ပယီၤသုးက့ၤလီၤဒီး အဝဲသ့ၣ်နီၤ ခိးခးကဒီးဝဲဟဲထီၣ်က့ၤလီၤ ပကတဲဒ်လဲၣ်နီၤ. အဝဲသ့ၣ်ခိးဝဲဒၣ်လၢကျဲနီၤ, ကံထီၣ်ခးဝဲဒၣ် ပယီၤသုးမ့ၢ်ဟဲထီၣ်န့ၣ် မ့ၢ်ဝံၤန့ၣ် က့ၤအိၣ်သဒၢဝဲဒၣ်, ဒီးမ့ၢ်ထံၣ်ကဒီးပယီၤသုးဟဲထီၣ်န့ၣ် ခးဝဲဒၣ်နီၤ, ပျောက်ကျားမ့ၢ်နီၤ, တၢ်ဒုးဒ်န့ၣ်နီၤ. ဒီးတၢ်ဒုးကဲထီၣ်ဒၣ်ကိးမုၢ်နံၤဒဲးဃၣ်ဃၣ်န့ၣ်လီၤနီၤ. အဃိန့ၣ် ဃ့ဘါထုကဖၣ်လၢ သုးမုၢ်သံၣ်ဘိလၢအဒုးတၢ်သ့ၣ်တဖၣ်အဂီၢ်နီၤ, လါ July 2 သီ စးထီၣ်လၢဖဲန့ၣ်န့ၣ် မြဝတီ ဝီၤလ့ၤတၢ်လီၢ်ဖဲန့ၣ်တဝဲန့ၣ် ပယီၤသုးမီၤစိရိၤအဖှဲးနီၤ, တပ်မ 22 တပ်မ 44 အဖီလာ်သ့ၣ်တဖၣ်နီၤ, ဟဲထီၣ်ကမၤပှဲၤအါထီၣ် ကမၤအါထီၣ်ဝဲဒၣ်ပှၤသ့ၣ်တဖၣ် လၢဖလူ ကဆီဝါလ့ ဝီၤလ့ၤနီၤ, ကစၢၢ်ဖီခိၣ်ဖဲန့ၣ် ကမၤဝဲဒၣ် နယ်မြေရှင်းလင်းရေး သ့ၣ်နီၤ, ဟဲထီၣ်ဝဲဒၣ်, ဒီးခးလီၤစ့ၢ်ကီးဝဲဒၣ်ကျိဖးဒိၣ်သ့ၣ်တဖၣ်နီၤ, ဒီးလၢသိထါကွ့တၢ်လီၢ်ဖဲန့ၣ်န့ၣ် KNLA သုးခိၣ်ဒးဘီ Cobra Color ဖှဲးတဝဲနီၤ, ခးဝဲဒၣ်အဃိန့ၣ် ပယီၤသုးတဝဲန့ၣ် သံဝဲဒၣ်ဒီဒူၣ်ဒီထၢ, ဒီးဘၣ်က့ၤဂုၤလီၤဝဲဒၣ်အလီၢ်ခံ လၢ July 25 သီအနံၤနီၤ, တုၤလၢခဲအံၤန့ၣ် တၢ်ဒုးကဲထီၣ်ဝဲဒၣ်ဒ်လီၤ. ဒီးခဲအံၤန့ၣ်နီၤ အဝဲပာ်ဖျါထီၣ်ဝဲဒၣ်နီၤ, KNLA ပှၤဟ့ၣ်တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ, ခဲအံၤန့ၣ် ပယီၤသုးတဝဲန့ၣ်နီၤ အသုးကျိၤတဝဲန့ၣ် ဟးဂီၤဝဲဒၣ်ဖးဒိၣ်လံနီၤ, အဝဲသ့ၣ်ကဘၣ်က့ၤစူၢ်က့ၤဝဲဒၣ်ဖှဲး က့ၤကရၢကရိထီၣ်က့ၤသး, ဒီးဟဲထီၣ်ဝဲဒၣ်လီၤဂာ်ဝဲဒၣ်ဒ်န့ၣ်နီၤ. အဃိသတးန့ၣ်နီၤ ပှၤလၢအဟဲက့ၤလီၤဝဲဒၣ်လၢ CDM သ့ၣ်အိၣ်နီၤ, စံးတၢ်န့ၣ် ပယီၤသုးလၢဟးထီၣ်ဝဲဒၣ်အိၣ်သံတဘူၣ်ဘၣ်နီၤ, ပျံၤလံနီၤ, ပျံၤသုးခိၣ်ဒးဘီလံသံတဘူၣ်ဘၣ်အဃိန့ၣ် ဟးထီၣ်ဒီးဟဲက့ၤဟ့ၣ်လီၤသးန့ၣ်အိၣ်, အဃိန့ၣ်နီၤ လၢ KNU သုးက့ဃုတၢ်လီၢ်တလါညါအံၤလၢလါ July ပူၤန့ၣ် မြဝတီ ဝီၤလ့ၤ ကျဲမုၢ်ဖီခိၣ်, မြဝတီ မဲကနဲ အၡါ ကျဲမုၢ်ဖီခိၣ်, ကီၢ်ကရ့ၣ် ကိးတၢ် တောင်အင်းလမ်းပိုင်း ကြာအင်းဆိပ်ကြီး ကျိုင်းတုံ အဇင်းလမ်းပိုင်း တၢ်လီၢ်ဖဲန့ၣ်သ့ၣ်တဖၣ်န့ၣ် KNLA ဒီးပယီၤသုးဘၣ်သဂၢၢ်ခးလိာ်သးနီၤ ကဲထီၣ်ဝဲဒၣ် ကိးမုၢ်နံၤဒဲးဃၣ်ဃၣ်ညါန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်လၢဟ့ၣ်ခီဟ့ၣ်နီၤဝဲဒၣ်သုန့ၣ်လီၤ. ဒီးတၢ်ဘျုးဒိၣ်မးလၢသုဒိကနၣ်ဝဲဒၣ်တၢ်ကစီၣ်ဝဲအံၤန့ၣ်လီၤ. ပကလဲၤဝဲဒၣ်တၢ်ကစီၣ်ဆူညါ လၢအဘၣ်ဃးဝဲဒၣ်လၢအဝဲန့ၣ် ဘိၣ်စၢ်လိၤ ဒီးအဝဲန့ၣ် PDF အဖွဲ့ ဟဲက့ၤမၤသကိး ဟဲက့ၤမၤသကိးတၢ် မ့ၢ်ဝံၤန့ၣ် တၢ်ကစီၣ်လၢ အ့ရၣ်ဝတံ တၢ်ကစီၣ်ပာ်ဖျါထီၣ်ဝဲဒၣ် ဘၣ်ဃးဝဲဒၣ်လၢအဝဲန့ၣ် သုးခိၣ်နၢၤဒါမၠါစံးဆၢဝဲဒၣ်လၢတၢ်စံးဆၢ ဘၣ်ဃးလၢတၢ်သံကွၢ်လၢတၢ်မၤသကိးလၢ NUG မနုၤမတၤသ့ၣ် ခီတံၢ်န့ၣ် ဆိကမိၣ်သးလၢတပာ်ထီၣ်ဘၣ် ပကဟဲဆိၣ်ယၤဘၣ်ဆၣ်ဒီး ပတဲတၢ်ကစီၣ်တၢ်လၢပထံၣ်လၢတၢ်ကစီၣ်ပတဲမ့ၢ်တဘူၣ်အီၤဒ်န့ၣ် တလိၣ်တဲလၢၤဘၣ်အဃိသတးန့ၣ် ယကပာ်ဖျါထီၣ်န့ၢ်သုန့ၣ်လီၤ. ဒီးအိၣ်ခိးဒိကနၣ်ဝဲဒၣ်တၢ်ကစီၣ်ဆူညါတခါန့ၣ်တက့ၢ်. တၢ်ဘျုးကိးဂၤဒဲး ဟ့ၣ်ယၤ thumbs up ကွဲးလီၤဒၣ်သု comment လၢအယံာ်အက့ တၢ်ထံၣ်မ့ၢ်တလီၤပလိာ်ဘၣ်ဆၣ်န့ၣ် ကွဲးလီၤ comment နီၤ လၢအဂ့ၤ သုမ့ၢ် support ခိၣ်နၢ်တဂၤန့ၣ် တဲဂ့ၤအဂ့ၢ်စ့ၢ်ကီးနီၤ ကွၢ်လၢသုကတဲန့ၣ်နီၤ မတၤမးတလဲၤတဲသုဘၣ်နီၤ တၢ်ဆိၣ်တၢ်ထုန့ၣ် ပာ်ပတုာ်ကွံာ် သူၣ်ဘီၣ်သးစၢ်သ့ၣ်တဖၣ်ထံၣ်ဝဲဒီး အဝဲသ့ၣ်တဖၣ်န့ၣ်နီၤ ကွၢ်ဝဲဒၣ်န့ၣ်မ့ၢ်ဒၣ်တၢ်လီၤဃံၤအဃိန့ၣ်နီၤ အဝဲန့ၣ် ယအဲၣ်ဒိးဒုးသ့ၣ်ညါသုဒ်န့ၣ်နီၤ ပကလဲၤဝဲဒၣ်ဆူညါ အိၣ်ခိးဒိကနၣ်တၢ်ကစီၣ်နီၤ subscribe စ့ၢ်ကီးဝဲဒၣ်လၢ Global Kangyo News Channel နမ့ၢ်ကြိုက်တၢ်ကစီၣ်န့ၣ် နမ့ၢ်တကြိုက်ဘၣ်န့ၣ် တလိၣ် subscribe ဘၣ် နဟးထီၣ်သ့န block ကွံာ်သ့နီၤ အဝဲန့ၣ် free လီၤ. ယၤန့ၣ် ယတဲတၢ်ကစီၣ်န့ၣ် တဲလီၤ ပှၤမ့ၢ်အိၣ်တ့ၢ်တဂၤမးန့ၣ် ယတဲဒ် ပှၤလၢဟဲဆိၣ်ယၤန့ၣ် ယ block ကွံာ်အီၤဒ်အဃိသတးန့ၣ် တလိၣ်တဲလၢ မုၢ်မုၢ်အ့န့ၣ် တၢ်လီၤမံၤဒိၣ်သၣ်ဒိၣ် မုၢ်မုၢ်အ့န့ၣ် တၢ်လီၤမၤအီၤက့ YouTube တလါတမၢန့ၣ် နဒွံၣ်နခံမးတပျီဘၣ် ယတဲသုနီၤ အဃိသတးန့ၣ်နီၤ ပကလဲၤဝဲဒၣ်တၢ်ကစီၣ်ဆူညါတခါန့ၣ်